ဘၣ်ဟးလၢက့ၤ အဝဲဒၣ် က့ၤလၢအသီကဒီးတဘျီနီၤ, တမူတကိးသ့ၣ်ကိးဒံကိးဂၤ, အဝဲဒၣ်တနံၤအံၤဒီး ကတဲလဲၣ် ဟဲမၤသ့ၣ်မုၣ်နီၤ နာ်သ့ၣ်, အဝဲဒၣ်ကတဲယၤလၢနီၤ, ပဝံတီလီၤမး, ပဝံတီလီၤခံကုာ်, ဝံတီလီၤခံကုာ်ဘျီ လၢထးတကုာ်, တၢ်ဘၢၣ်စၢၤဘျီက့ၤလီၤဝံဂၤလၢလာ်တကုာ်, ပကဘၣ်ဝံခံကုာ်မး, အကဲဒၣ်ဒ်သိးလၢသဝီဃီဒုးအယံၤ, အဘၢၣ်စၢၤကအိၣ် 1 ကံလိညါနီၤ, ယပှၤဒုး မုာ်ဘၣ်လီၤပာ်ဒ်ယဒ်လီၤမၢ်ဒီးလီၤ, ယကအိၣ်က့ၤဖဲတဂၤခံဂၤလၢာ်သ့ၣ်ညါအီၤဒီး, အနာ်က့သ့ၣ်ဒီး ကၢ်လၢကၢ်ဒီး ပကလဲၤကွၢ်ဒီးသုညါ ပှၤတဝီညါအံၤ လၢထးလၢန့ၣ်တုၤခိၣ်လီၤ လၢကျီၢ်ဒဲအံၤလံနီၤ သ့ၣ်ညါ, အိၣ်က့ၤဝဲဒၣ်ဘၣ်က့ၤလီၤလၢကါကျဲဒီးလီၤ, ကါကျဲတီၤဒုးပှၤဘၣ်က့ၤလီၤဖးယံာ်ဒံး, မ့မ့ၢ်တၢ်မံၤဒုး ဖးဖီမး, ပှၤဘၣ်က့ၤလီၤ ဝံၤလီၤခဲခဲဒံး ပှၤညီလီၤစှၤထီၣ်ဂ့ၤတဂၤ, ယဆံးကၣ်အိၣ်လူဒဲဒံး, မ့မ့ၢ်အိၣ်ပှဲၤလီၤဒုး ဘၣ်မၤတဝီညါဒုး ပှၤဘၣ်မၤချ့ဒီးခီၣ်ယအိၣ်ဘှံးအါယဲ, လူဝဲ ခူလူတလၢလဲၣ်, ပှၤညီလီၤစှၤဖျိးအိၣ်မးပှဲၤလီၤလီၤ, ပှၤညီန့ၣ်, မ့ၢ် မၤနတဲဖဲလဲၣ်ဝဲ နထံၣ်ဘၢၣ်ခၣ်လိၣ်န့ၣ်, ဒီးထံၣ်မုၢ်ကီးထံကျိပူၤန့ၣ် တဖျီဖျီဖးဒိၣ်ဖးလံ ဖီၣ်န့ၢ်ဘျုးဖျီၣ်ညါ လီၤကီတၢၢ်လီၤက့ၤလီၢ်ခံဆိကမိၣ်, တၢ်ကးကးကန့ၣ်ဂ့ၤတနၤ ဖျၢၣ်ဖးဒိၣ်ဖးလံ နထံၣ်လၢဘၢၣ်ခၣ်ဖဲန့ၣ် စုဆၣ်စုဆၣ်ဖိဒီး, ဒီးန့ၣ်စုဆၣ်နကဲလံသၢ နဃုအီၣ်လၢဒိၣ်ဖျိး ဘၢၣ်ခၣ်န့ၣ်ဆၣ်နအီၣ်သ့ဧါ, ဒီးပအီၣ်တ့ဝဲ နမိၢ်န့ၣ်နဘၣ်လံကီး, ဘၢၣ်ခၣ် နဘၣ်လဲၤလၢန့ၣ် လၢယတဲအဝဲဒၣ်န့ၣ် တလၢၢ်ဒ့ကျိန့ၣ် တဖျၢၣ်နဲန့ၣ် အဖၢဒိၣ်မးဖျၢၣ်ဖျၢၣ်, ယကးကိးယၤလၢန့ၣ် တလၢၢ်ဒ့ကျိဒီး ပှၤလဲၤမၤအီၣ်ကိးန့ၢ်န့ၣ်ဒီး ဖဲန့ၣ်န့ၣ် လဲၤမၤဘၣ်ထံၣ်မးန့ၣ်န့ၣ်နီတဘျီက့လီၤ, နလဲၤပှဲၤဘျီလဲၣ် တလၢၢ်ဒ့ကျိန့ၣ် လဲၤနီတဘျီဧါ, မ့ၢ်လဲၤဒၣ် ခိးတုၤလၢယကလဲၤယနၤလၢမၤခိၣ်ဂဲၤဂီၤန့ၣ်, နမ့ၢ်တနာ်ယၤန့ၣ် ဖျၢၣ်ဖျၢၣ်ဖးဒိၣ်ဂီၤတၢ်ဒူၣ်န့ၣ်, အိၣ်ထံချၢဝံၤန့ၣ် တနၤလဲၤနပြၢၣ်ထီၣ်န့ၣ် စုန့ၣ်ဒံးတၢ်ဒူၣ်န့ၣ်, အအိၣ်ဒီဒိၣ်ဝဲတၢ်ဒူၣ်န့ၣ် မ့ၢ်တနာ်ယၤလဲၤဧါ, ဘၣ်လီၤ, ဒီးပှၤကိးဒၣ်ဒီး တကိးဆၢဒၣ် ခဲမဟါန့ၣ် နကတီလီၤနသ့ၣ်မုၣ်ဧါ ဒီးသ့ၣ်ညါ ကါမ့ၢ်အိၣ်ဒီးတီလီၤတူဝဲ, ဒီးနဲဒၣ်တၢ်ကိးဒီးကိးကွၢ်မုၢ်နီၢ်ယဲမး, ဒီးဘၣ်ကိးနၤမုၢ်နီၢ်ဒီး နတကိးဆၢဒၣ်ဂၤ, ဒီးဘၣ်တကိးဆၢယၤလဲၣ် ဒီးနကိးမးတရူးဖီၣ်ဝဲလံဘျီ, ဒၣ်ယဖီၣ်ဝဲဒ်, ဖီၣ်ဝဲမး မ့ၢ်ယူပူၤဘၣ်န့ၣ်, လီၤပှ့ၤ, အလီၤဘျါလၢကၠီဘၣ်ဘၣ်, မ့ၢ်ပိာ်မုၣ်ပှၢ်မ့ၢ်ပှၤသးလၢ, ပှၤပိာ်မုၣ်ပှၢ်ဝဲန့ၣ် နီၢ်ခီၣ်ဝဲ, ညီဝဲလဲၣ် ဒီးကၠါမုၢ်ဂၤမီၢ်ကျိ လၢကလဲၤဂဲၤလၢထံကျါလိၣ်, တၢ်ကၢတၢ်ချံလၢ, အဘၣ်ထံချၢပူၤလၢဒုးဟူၣ်ကျါ, ခွဲးခွါဒ့ၣ်ဂ့ၤဒ့ၣ်ဧါ, အဝဲန့ၣ် လွဲၤလံတဝံခံဝံ, လၢဘၣ်တဝံလံ, အိၣ်က့ၤယသရၣ်, ယသရၣ်ဒူၣ်အံၤ နကွၢ်အံၤဂၤ ထိၣ်ဂၢၢ်သးဖဲလီၤအံၤ, တၢ်တဂၤခံဂၤအံၤ အဝဲဒၣ် ပာ်နီတဂၤလၢၤဘၣ်တဲဝဲ, န့ၣ်, အအိၣ်ဖဲတနီၤမး တကိးသ့ၣ်နီၤ, လၢအံၤတနီၤ လၢန့ၣ်ပာ်န့ၣ်တနီၤ တၢ်ယီၤလီၤဂၤတီၤဂၤတီၤဂၤတီၤမး, လၢန့ၣ်န့ၣ်တနီၤ, အိၣ်အဆံးထၢၣ်တနီၤ မၤလၢကလဲၣ်, ပှၤနပၢၢ်ဒ်ခံဝံၤဒ်အီၤလီၤ, ဟါ, ခံဝံၤ, ခီလီဝဲလဲၣ်တဲ, ပှၤကနၤကနၤ, ပၢၢ်ထီၣ်ဂၤလၢငါမတဂၤလီၤ, ဟါ, ဘၣ်လံသးဘိဂၤဒီး, လဲၤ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  ပှၤဝဲ, လီၤအဲၣ်တံၢ်, ပှၤသးကညီၤနၤဒိၣ်မး ပှၤတမုၢ်တကိးသ့ၣ်ဧၢနီၤ, ယမုၢ်ပှၢ်ယံၤဂၤအိၣ်တဲဒၣ်သးမိၣ်သးလၢအီၣ်မၤတၢ်လၢတရူးကီၢ်န့ၣ် ကစၢ်ဧၢ, ထဲယိၤကီၢ်ပူၤန့ၣ် တၢ်အီၣ်ဒီဒူၣ်နအီၣ်လၢာ်ဘၣ် နအီၣ်တရူးကီၢ်န့ၣ် နအီၣ်မးလဲၣ်, အတဝံၣ်ဘၣ်, အီၣ်ဘၣ်ဘျဲလံ အဝဲတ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 ဲ အဝီၢ်ကၠီၤလၢယၤအံၤ တကိးသ့ၣ်, အဝဲကကၢ်လၢယတၢ်သံအံၤ ကူၣ်ကျဲယမံၤဘူးတဘူၣ်လၢၤဘၣ်ဒီး လီၤပျံၤသံ, ပှၤ, အဝဲတဲဒ် နပှၤတဲဂ့ၤ နတဲဒၣ်ယပျံၤဂ့ၤနၤဒိၣ်မး ယမံၤဘူးနၤဘူၣ်လၢၤဘၣ်, မ့ၢ်ဝဲလဲၣ်, မ့ၢ်ကန့ၣ်လၢ ခဲမုၢ်နၤဒီးယမံၤလၢဒၢးလီၤဘၣ်, ယက့ၢ်မံၤလီၤယၤဒၣ်ဒီး ပှၤခိၣ်သၣ်ခံဖျၢၣ် ပှၤလ့ၤထီၣ်ထုးထုးလီၤ, တနံၤနံၤဒီးပှၤထီၣ်နံၣ်လီၤ တကိးသ့ၣ်ဧၢ တၢ်မၤခိၣ်ပှၤ ကမၤယါလဲၣ် မ့မ့ၢ်တမ့ၢ်ဘၣ်မၤမိၣ်တၢ်လီၤဘီၣ်ကဒံးအလီၢ်လၢညါတဝီဒီး ဘၣ်သးလီၤဘီၣ်လၢပျိလၢခံချီန့ၣ် လီၤဘီၣ်လၢကၠီလဲၣ် မ့ၢ်မးန့ၣ် က့အါ က့အါဒီး အီၣ်တလၢအီၣ်တကၠီလီၤဘၣ် လၢကမၤထီၣ်တုၤလၢကိာ်ဘိသ့ၣ်ညါဘၣ် လၢကိာ်ဘိဒီး အမဲာ်ထီၣ်မဲာ်တလၢဒီၣ်တဲာ်ဝဲတကုာ်ကုာ်ယါ ယကိာ်ဘိမဲာ်လီၤနကိာ်ဘိနီၤ ပှၤနံၤထီၣ်ဘီပာ်ဒီးသွံး လၢာ်လံန့ၣ် လၢညါနံၤထီၣ်မၤတၢ်လီၤအဲၣ်ကဲကဲဒံး အဝဲဒၣ် လၢညါနံၤထီၣ်မၤတၢ်လီၤအဲၣ်ကဲကဲဒံးဝဲ မ့ၢ်တဘျီညါအံၤ ဒ်လဲၣ်ဒ်စးလဲၣ် ယဖိဒိၣ်လံ တဘျီညါနံၤထီၣ်လီၤအဲၣ်ဒိၣ်ဒိၣ်လီၤဘၣ် ပှၤအိၣ်ဘိကၠိထံၣ်သုဝံၤလီၤခီၣ်ဆိလၢဒီးလၢအ ဝၤမးနသးက့ၤဘၣ်ကၠီဆိဆိ ယလဲၣ်နီၤ လီၤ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  ဝၤနဘၣ်ကၠီလၢမုၢ်ဆါန့ၣ် နထံၣ်အလၢာ်ယသးအိၣ် တၢ်တဲန့ၣ်တဲပိၢ်ယါန့ၣ်က့ၤတဲနီၤ နၢ်တဘူၣ်ဘၣ် ပှၤကတဲကယါလဲၣ်နီၤ မုာ်ဒီးဘၣ်ဒိၣ်လီၤလံထံၣ်ညါဒုနီၤ သ့ၣ်မုၣ်ဒီးတုၤလၢာ်လံထံၣ်ညါ သ့ၣ်မုၣ်တုၤလၢာ်ဘျီဒုကတဲယါလဲၣ် ယလဲၤထိမီၣ်တကါ မီၣ်တကါကစၢ်တချုးဘၣ်မးတဲဝဲ ယလဲၤစဲးဖိ အတချုးဘၣ်ဘျီန့ၣ် အအိၣ်တၢ်ယံၤမး အတဲလၢဂီၤတနံၤ ဒီးမၤတဘၣ်ဘၣ် အဝဲဒၣ်သ့ၣ်မုၣ်ဒီး ဘၣ်ခါလၢပမၤဒီးဘၣ်မၤနီၤဒီး ပဟ့ၣ်ပျးဘၣ်ဒီပုၢ်ဒီဝဲၢ်ယမီနီၤ မၤသ့ၣ်မုၣ်နီၤ ဘၣ်ကဒီပုၢ်ဒီဝဲၢ် လၢခံလၢညါခါ သ့ၣ်မုၣ်ဒ်သိးပှၤအိၣ်တနီၤယတဲဘၣ်ယဲဘၣ်နီၤ ဘၣ်ဆၣ်သနာ်က့န့ၣ် ဒီပုၢ်ဒီဝဲၢ်သုကကိးဒံကွၢ်နီၤ ကတဲကယဲလဲၣ်နီၤ နသုမ့ၢ်ဟ့ၣ်ဂံၢ်ဟ့ၣ်ဘါယၤနီၤ နသုကွၢ်ယတၢ်ဂီၤမူနီၤ အဝဲဒၣ်ဒီး ဘၣ်ဃးလၢကၠီၣ်ခရံာ်ဖိလီၤဒီး နသုကိးလၢကိးဆဲးယၤ ယစံးဘျုးသုတလၢတကၠီဘၣ် ကတဲဘၣ်ကဒီဝဲၢ်လၢတဟါညါနီၤ ယွၤဆိၣ်ဂ့ၤကိးဒံကိးဂၤနီၤ ဘၣ်.